တူၢ်လိာ်မုာ်သုလၢ Karen ဖိ Live YouTube channel ကိးဂၤဒဲးန့ၣ်လီၤ. တလိန့ၣ်တလိ, တလိန့ၣ်တလိ, တလိ ဆိုတာ တစ်လုံးပဲ, တလိ မဟုတ်ဘူး။ အဲ့ဒါ အထင်လွဲပါနော်နော်။ ယဖံ, အိၣ်ဘၣ်ကလဲၤနလံနီၤ, ယကလဲၤဆါဃီၤသၣ်ဖျဲၣ် ဟါညါအီၣ်မ့ၤတၢ်အိၣ်နီတမံၤဧါ, လဲၤဆါဃီၤသၣ်ကပှ့ၤအီၣ်ညၣ်ဖိဘိ. အံၤန့ၣ် အိၣ်ဒၣ်ဃီၤသၣ်တဖျၢၣ်ခံဖျၢၣ် ယယဲၢ်ကမဲလီၤ. အိၣ်ဒၣ်လဲၤဆါက့ၤ န့ၢ်အီၣ်ဒၣ်ညၣ်ဖိတဘိခံဘိဧါ, တဲတဘၣ်ဘၣ်န့ၣ်. ပှၤတူၢ်လၢနလံၤခွါန့ၣ်, ယကလဲၤလီၤဆါဖဲတၢ်လီၢ်န့ၣ်, တၢ်လီၢ်န့ၣ်အိၣ်န့ၣ် ပယီၤလဲၤလဲၤဘၣ်သ့ၣ်ပှ့ၤအီၣ်ဝဲဖျၢၣ်ခံဖျၢၣ်ယဲဧါ. ဒၣ်နလဲၤတဲပယီၤဘၣ်ဒီး လဲၤဆါ ယကွၢ်သ့လံနဖိဒ့, နလဲၤကွၢ်လၢပယီၤန့ၣ် နလဲၤတဲဘၣ်, တဲဘၣ်ပယီၤတခီဘၣ်န့ၣ်. ကိးတဂ့ၤ ကိးတဂ့ၤဖံ, တၢ်ပယီၤဒီးပတဲပြဲလဲၤလိၣ်နီတမံၤဘၣ်. ကလဲၤဃီဒ်တၢ်ကခဲန့ၣ်နၤ, မုၢ်ဟါလီၤလံ. ဖံ ယကလဲၤလီၤနီၤ. လဲၤအီၤ တၢ်ကခဲ. အိၣ်ကွၢ်လံမုၢ်နီၤ. လဲၤဟံးဃီၤသၣ်ဖဲ ဃီၤသၣ်ဒိၣ်မဲအနီၤလံ. ညၣ်ဒိၣ်ညၣ်ရဲၣ်မး ဆံးဒိၣ်ဆံးဒဲးနခဲလီၤ. ပှၤ ဒီနေ့က ပျင်းမှပျင်းဝဲ ကားလမ်းပေါ်မှာ တစ်ချက်သွားမယ် ပှၤ ဗိုက်နည်းနည်းဆာတယ် ဗိုက်နည်းနည်းဆာတယ် အစာလာစားမယ် လာစား စား လာစား. တၢ်နံၤညါ ဘၣ်ထံၣ်ပှၤဟးလ့လိၤအါအါလဲၣ်နၤ, လၢထးလီၢ်တဆါသ့အီၤ ဆါဒၣ်က့ၤ, ဘၣ်ဆါဖဲကျဲဃဲလီၤ. ပှၤလ့လိၤဘၣ်အါလဲၣ်နၤ. အါဒီးအါ သ့ၣ်ညါ ခိးဒီးကွၢ်နီၣ် တုၤလၢမုၢ်ဟါလီၤစဲး, ဘၣ်လီၤဆိဃီၤသၣ်, တဟဲကၠီတဲနီတဖျၢၣ်မး, ဘၣ်လီၤယဲလီၤ. ဝဲ အိၣ်သံ အိၣ်သံ, တလိမၤ 500, တလိမၤတထီ, တထီမၤနလိလီၤ. လမ်းမပေါ်မှာ ရောက်တယ်. တလိမၤ 500, တလိမၤတထီ, တထီမၤနလိ, ယၢ်ဘံ, အိၣ်သံ အိၣ်သံ, အိၣ်သံ အိၣ်သံ, နလိမၤ 500, နလိမၤတထီ, တထီမၤနလိ. အိၣ်သံ အိၣ်သံ, တလိမၤ 500, နလိမၤတထီ, တထီမၤနလိ, ပာ်လဲၣ်ဝဲ, တလိမၤ 500, တလိဘၣ်တလိလဲၣ်ဝဲ မသိဘူး. ညီမလေး ဘာပြောလဲကွာ, တလိ တလိ တလိမၤ 500, တလိမၤ 500, နလိမၤတထီ, တထီမၤနလိ, ဘာလဲ, ဘာအဓိပ္ပာယ်လဲ, ကျွန်တော်မသိဘူး. တလိ တလိ ဘာတလိလဲ, မသိဘူး. အိၣ်သံ အိၣ်သံ အကိၣ် အကိၣ် တလိၣ်မး 500 နလိၣ်မး 1000 1000 မးနလိၣ် အိၣ်သံမးယၤဘိလၣ်. အိၣ်သံ အိၣ်သံ အိၣ်သံယီၤန့ၣ် အိၣ်သံယီၤန့ၣ် အိၣ်သံဧါ အိၣ်သံယီၤန့ၣ် တလိၣ်မး 500 နလိၣ်မး 1000 1000 မးနလိၣ်န့ၣ် တူၢ်ခိးယါဒီး တလိၣ်မး တလိၣ်မး 500 နလိၣ်မး 1000 1000 မးနလိၣ်ယါမဲ အါ ပှၤမဟုတ် မဟုတ် တွဲပြမယ် တွဲပြမယ် ညီမလေး ညီမလေး အဲဒါ သူများခေါ်တာ အိၣ်သံ အိၣ်သံ တလိၣ်မး 500 တလိၣ်မး 500 တလိၣ်မဟုတ်ဘူး တလုံး တလုံး တလိၣ်မဟုတ်ဘူးနော် 500 တလိၣ်မး 500 နလိၣ်မး 1000 နော် 1000 မးနလိၣ် တလိၣ်မး 500 နလိၣ်မး 1000 1000 မးနလိၣ် မဟုတ်ဘူးနော် အဲ့ဒီ ကျွန်တော်တို့ ဗမာရောက်တော့ အထင်လွဲမယ်လေ အထင်လွဲမယ် အထင်လွဲ ဘယ်လို အထင်လွဲမယ်ဆိုတာ သူမလေး ပြောပြမယ် ခဏ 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 ပြောပြမယ်နော် မး 500 မဟုတ်ဘူး တလုံး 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 တလုံးနဲ့ တလုံး တလုံးနဲ့ တလုံး တလုံးဆိုတာ တလုံးပဲ တလုံးမဟုတ်ဘူး အဲ့ဒါ အထင်လွဲပါနော် ပြောပြမယ် ဒီ အိၣ်သံက တလုံးမှာ 500 နော် တလုံးမှာ 500 တလုံးမှာ 500 ပြောကြည့် တလုံးမှာ 500 တလုံး တလုံး ဘာမှ တလုံး တလုံး တလုံးမှာ 500 အကို ပြောပြမယ်နော် အေး ညီမလေး အိၣ်သံလာရောင်းတာ ညီမလေး အိမ်မှာ ဘယ်သူနဲ့နေလဲ တစ်ယောက်ပဲနေလား ယတဘၣ်ဘၣ် ယအိၣ်လၢဖံတဂၤလၢဖိတဂၤလီၤ အေး မလို မလို ဗမာစကား မတတ်မလို့ ကရင် အကို နည်းနည်း တတ်တယ်နော် ဘာမှမဖြစ်ဘူး ဒီ အိၣ်သံက အကို အကုန်ဝယ်မယ်နော် ဒါပေမဲ့ ညီမလေး အိမ်မှာ အကို လိုက်သွားမယ်နော် အကို လိုက်သွားမယ် အေး ပြန်ထည့် ပြန်ထည့်နော် ပြန်ထည့် ညီမလေး အိမ်မှာ အကို လိုက်သွားမယ်နော် โอเค ယူသွား သွားမယ် သွား ဖဲတုၤလၢတၢ်လံ တၢ်ဖဲလီၤ အဲ့ဒါ ဒီမှာ အိၣ်သံန့ၣ် ဖြစ်နေတာကို အိၣ်လံ သွားရောင်းတာပေါ့ လီၤဘှံးအီထံ ယသး ယသး ဟုတ်တယ် ဟုတ်တယ် အဖွားနဲ့ ဘယ်နှစ်ယောက်နေလဲနော် နောက် အဖွားနော် နောက် ယောက်ျား ဘယ်မှာသွားလဲ ယောက်ျား လဲၤထီၣ်ဘီကီး လဲၤဖးယံာ်လံ ဟဲက့ၤ မ့ၢ်တစၢၤဘၣ် နဝဲက့ၤနီၢ်ဂီၤဘၣ် ဘယ်နှစ်နှစ်ကြာပြီလဲ 5 နှစ် 5 နှစ် လဲၤန့ၣ် 5 နှစ် 5 နှစ် သူ့အိမ်တော်ကတော့ မှောင်မှမှောင်နော် ဘာမှမမြင်ရဘူး သူ့အဖွားနဲ့ နှစ်ယောက်နေတယ် သူ့ယောက်ျား မိန်းမအသစ်သစ်ထင်တယ် ဒီကောင်မလေး 5 နှစ် 5 နှစ်နော် ဟုတ်ကဲ့ ဟုတ်ကဲ့ 5 နှစ် ဒီအဖွားကတော့ အိုပြီနော် အသက်ကတော့ 70 80 တော့ ရောက်မယ် ယဒၢးဖျၢၣ်တၢ်ခံးစဲး ခံးစဲးဝဲ ခံးဖးဒိၣ်ညါ ယဘၣ်ဖီမ့ၤဒံးမး မုၢ်ဆါလီၤလံ က့ၤဘှ့ဘှ့နီၤ ယဖီကနၣ်မ့ၤ အီၣ်မ့ၤလၢယၤဝံၤမးက့ၤ ကမၤတၢ်အီၣ်ဒုးအိၣ်နီတမံၤဘၣ်မး အိၣ်ဝဲမူယံၤတိ မူယံၤ ယသး တၢ်န့ၣ်လီၤ ယကဖီမ့ၤဒ်အိၣ်ခိးမ့ၤလၢယၤက့ၤဘှ့ဘှ့နီၤ ယထဲမဟါလၢတၢ်ခံးစဲးကဲကနၣ် မလို မလို ဘာမှမဖြစ်ဘူး ဘာမှမဖြစ်ဘူးနော် အကို အိမ်က ပြန်စားတော့မယ်နော် အကိုလည်း ဗိုက်ဆာတယ် အိမ်မှာ ပြန်စားမယ် အနောက်က အမေ ထမင်းချက်စားပြီးပြီနော် အကို ဟိုဈေးမှာ ငါးသွားဝယ် ငါးသွားဝယ်မယ် ညီမလေးတွေ့တာ သနားဖို့နော် သနားဖို့ အကို လိုက်လာခဲ့တယ် အိမ်မှာနော် ညီမ လာခဲ့တာ အကို အဝေးပြန်ရအောင်မယ်နော် ဘာပဲဖြစ်ဖြစ်နော် အကို အိုသံတယ် အကို အကုန်ဝယ်လိုက်မယ်နော် ဘယ်လိုပြောမလဲ အကို ကတိပေးထားပြီးပြီနော် အကုန်ယူလိုက်မယ် ဒီအိုသံတွေကနော် နောက်ပြီးတော့ အဖွားကြီးကတော့ ကြည့်တာ သနားပါတယ်နော် သနားတယ် အိုလေးအိုပြီနော် အပှၤန့ၣ်စကါဆဲးပၠီက့ၤန့ၣ်နီၤ, အ့ ဘယ်လိုလဲ အပှၤ, ထမင်းစားကောင်းလား အိပ်ပျော်လား, ကောင်းတယ်, အိပ်ပျော်တယ်, အိပ်ပျော်တယ်နော်, အပှၤ အသက်ဘယ်လောက်ရှိပြီလဲ အပှၤ 96. သူလေးကတော့ ဘယ်လိုပြောမလဲ, ကရင်နည်းနည်းတတ်တယ်နော်, ဗမာများများမတတ်ဘူး, ကရင်များများမတတ်ဘူးနော်, နားလည်တယ် နည်းနည်းပါးပါးနော်, ခိုချစ် ခိုချစ်လဲနော်, ခိုချစ်လဲ, မြေလယ်နဲ့ ရဝဲနဲ့လား, သူယောက်ျားတော့ ဘယ်သွား ဘန်ကောက်သွားတယ်, ဘန်ကောက်သွားတယ်, တခါမှမလာဘူး, တခါမှမလာဘူး, ပိုက်ဆံလည်း မပို့ပေးဘူး, မပို့ဘူး, ဒီညနေ အပှၤ ဘာနဲ့စားလဲ, နရုပ်သီး, နရုပ်သီးနဲ့စားတယ်, နရုပ်သီးထောင်းပေါ့နော်, နောက်တော့ ဘာလဲ, ဒညင်းသီး, ဒညင်းသီးရှိလား ဒညင်းသီး, ဒညင်းသီးရှိတယ်, နောက်ပြီးတော့ မရဘူး, သွားတော့မရှိဘူး, သွားမရှိတော့ဘူး, အပှၤထိုင်လို့ရလား, ရတယ်, ရတယ်နော်, အပှၤအသက် 80 ကျော်ပြီနော်, ဘာမှမဖြစ်ဘူး, ကျွန်တော် အုန်းသီးအကုန်ဝယ်လိုက်တယ်နော်, နောက်ပြီးတော့ အုန်းသီးဖိုးတွေက အပှၤဆီမှာ ကျွန်တော်ပေးလိုက်မယ်နော်, ဘာမှမဖြစ်ဘူး, အုန်းသီးက ဥစ္စာ ဘတ်ငွေနဲ့တွက်ရင်တော့ 100 200 လောက်ကျမယ်နော်, ဥစ္စာ မြန်မာပိုက်ဆံနဲ့ဆိုတော့ 1000 2000 နော်, 1000 2000 နော်, ကျွန်တော် 300 ကျွန်တော်ပိုက်ဆံဒီလောက်ပဲပါလာတယ်နော် ပှၤနော်, 390 ပဲပါတယ်, ကျွန်တော်အပှၤအကုန်ပေးလိုက်မယ်နော်, နောက်ပြီးတော့ အပှၤမြင်လို့ ကျွန်တော်ပြောပြလိုက်မယ်နော်, ဒီမှာပှၤနော်, အကုန်ယူလိုက် အကုန်ယူလိုက် ဘာမှမဖြစ်ဘူး, နောက်ပြီးတော့ ငါးဝယ်စားနော်, ငါးဝယ်စားနော်, အကောင်းတွေ ကောင်းကောင်းစား, အားရှိမယ်နော်, အကောင်းကောင်းမစားရင် အားမရှိဘူးနော်, ဒါဆိုရင် ဒီလိုပဲနော်, ညီမလေးနဲ့ စကားတစ်ချက်ပြောလိုက်မယ်နော်, ဒီညနေကတော့ အကိုထမင်း ဒီမှာမစားတော့ဘူးနော်, မချက်ပေးနဲ့နော်, အကိုအိမ်မှာပြန်စားတော့မယ်, ဒါကျေးဇူးတင်ပါတယ်, အပှၤကိုကြည့်တာ သနားစရာကြီးပဲနော်, အပှၤကြည့်တာ သနားစရာကြီးပဲ, ဒါပေမဲ့ ညီမလေး အားမငယ်နဲ့ပေါ့နော်, အားမငယ်နဲ့, နောက်ထပ်ယောက်ျားပြန်မလာရင် အားမငယ်နဲ့, နောက် လူပျိုတွေ တပုံကြီးရှိသေးတယ်, ဘာမှမဖြစ်ဘူးနော်, လူပျိုကြီးအများကြီးရှိတယ်အခုကနော်, ယောက်ျားအလုပ်သွားတာ, နောက်ပြီးတော့ စုံစမ်းကြည့်ပေါ့နော်, စုံစမ်းကြည့်ပြီးတော့ မိန်းမရှိဘူးလား ဒီလိုပေါ့နော်, စုံစမ်းကြည့်. ဖိသၣ်ခွါန့ၣ်, ဖိသၣ်ခွါန့ၣ်ဒီဒူၣ်ဝဲ, နၢ်ပယီၤအဲၣ်ပၢယဘၣ်, အဲၣ်ဘၣ်လၢယဘၣ်, ကမၤ, ဖိသၣ်ခွါန့ၣ်ဒီဒူၣ် ပနၢ်ဟူဘၣ်မး, ပအိၣ်ခိးပပှၤတဂၤဒီး တဂၤမးတဂၤလီၤမး. အေးပေါ့နော်, အေးပေါ့နော်, တကယ်ကတိတံာ်ဝဲ မင်္ဂလာတရားပဲနော် ညီမလေးနော်, ဒါပေမဲ့ အကို သိပ်စကားမပြောများတော့နော်, အကိုတစ်ချက်ပြန်လိုက်မယ်နော်, အကိုဗိုက်ဆာတယ်နော်, အမေကစောင့်တယ်နော်, အမေကစောင့်တယ်, အကိုပြန်မယ်နော်, အုန်းသီးတွေ အကိုယူသွားလိုက်မယ်နော်, ပိုက်ဆံပေးပြီး, အပှၤဆီမှာ ပိုက်ဆံပေးပြီးနော်, 390 နော်, ဘတ်ငွေနဲ့ပေးလိုက်တယ်နော်, ဘာမှမဖြစ်ဘူး, အကိုပြန်တော့မယ်နော်, โอเค โอเค, တၢ်ဘျုးနီၤ. ပှၤသူၣ်က့တလီၤဆံးနေတာပဲနော်, ဦးပြန်တော့မယ်နော်, ဦးပြန်တော့မယ်နော်, ညီမလေးပြန်တော့မယ်နော်, တၢ်လေးက ချစ်စရာကြီးပဲနော်. ဟါလၢဂ့ၤ တမုၢ်ကိးဒံကိးဂၤနီၤ, တဟါညါဃီဒီး အဝဲဒၣ် ယလိာ်ကွဲဒီးတၢ်ဂီၤမူခွ့ၣ်ဖိနီၤ, လၢယဖိဒိၣ်မုၣ်နီၤ, ယဖိဒိၣ်မုၣ်ဒီး အလိာ်ကွဲဒီးပယီၤ, အဝဲဒၣ်ပယီၤဝဲလဲၣ်နီၤ, လိာ်ကွဲဒီးတၢ်ဂီၤမူတခွ့ၣ်န့ၣ် တဲပယီၤဒီး ပှၤဘၣ်ကၠူၣ်န့ၣ်တမီၢ်ကွၢ် ကၠူၣ်လၢအဲၣ်ဘၣ်ဘၣ်ပယီၤတၢ်တဲဒီး တဲ နၤသ့ၣ်တဲတဘၣ်မ့ၢ်တဲဘၣ်ယမီၤ တၢ်မ့ၢ်အဘၣ်တလဲၤဘၣ်ဘျီသးတနီၤနီၤ တၢ်မ့ၢ်ပတတဲညီနုၢ်ဘၣ်နီၤ, အကဲဒၣ်တဲဝဲပသူပှၤကညီတၢ်တဲအါအံၤနီၤ, တဲညီဘၣ်, မ့မ့ၢ်လၢယမိၢ်န့ၣ် အပၢလၢပှိၢ်တက့ၢ် အလီၤဒုးယဲဒီး နၤသ့ၣ်လိာ်ကွဲကတၢၢ်လံ တၢ်မုၢ်ဟါညါဒီး ယဖိဒိၣ်မုၣ်ခံဂၤနီၤ အဝဲဒၣ် တၢ်လဲၤမူခိၣ်ဘ့ၣ်ဒီးစူၤလီၤဂာ်ဒီး အဝဲလိာ်ကွဲဒီး ယတဲအီၤတနံၤညါဒီး ယပှၤတအိၣ်ဘၣ်မးနီၤ, ယဟဲကွၢ်ယဖိဒိၣ်ဒီးဘၣ်လၢအိၣ်ဒၢးယဲနီၤ, လၢပှဲၤဒီးတၢ်မိၢ်တၢ်ညါဒီး လဲၤဆါခိးသၣ်နီၤ, ဆါခိးသၣ်ဒီး အဝဲန့ၣ်စံးဘျုးဘၣ်ဒီပုၢ်ဒီဝဲၢ်ဒိၣ်မးနီၤ, လၢ အဝဲဒၣ်ဟ့ၣ်ဂံၢ်ဟ့ၣ်ဘါယၤနီၤ, ကွၢ်ဒီး ယတၢ်ဂီၤမူ ခရံာ်ဖိလီၤအဲၣ်နီၤ, ကိးဒံကွၢ်ယစံးဘျုးသုဒိၣ်မးနီၤ လၢဟ့ၣ်ဂံၢ်ဘါယၤနီၤ, ဘၣ်ဆၣ်သနာ်က့န့ၣ် အဝဲဒၣ် ပဝဲဒၣ်လၢယဲဒၣ်ဖိဒုတမ့ၢ်လၢ အဝဲဒၣ်တၢ်သ့တၢ်ဘၣ်တအိၣ်လၢယၤစ့ၢ်ကီးဘၣ်နီၤ, လိာ်ကွဲတၢ်မိၢ်န့ၣ် ဘၣ်ဘျီဒီး ကအိၣ်လၢ ပမ့ၢ်တချုးတဒါစ့ၢ်ကီးဘၣ်နီၤ, ကအိၣ်လၢပချုးဒါစ့ၢ်ကီးဒီး ပကဘၣ်လဲၤဘၣ်က့ၤဒီး ဘၣ်ဘျီကသၢတၢ်မူချုးက့ၤအီၤန့ၣ် ဆိကမိၣ်ဒီးဒီပုၢ်ဒီဝဲၢ်ကနၢ်ပၢၢ်ယၤတစဲးနီၤ, ယခရံာ်ဖိယဆဲးနီတနံၤ ယပာ်လီၤလၢယကလဲၤတုၤလၢအခီဖျိမးနီၤ, ယဆိကမိၣ်လၢခီဖျိဒီး အဝဲန့ၣ်ဒီး မ့ၢ်တၢ်န့ၣ် မ့ၢ်တၢ်တခါလၢ ယစံးဘျုးဒီပုၢ်ဒီဝဲၢ်လၢဟ့ၣ်ဂံၢ်ဟ့ၣ်ဘါယၤနီၤ, တၢ်တခါန့ၣ် အဝဲဒၣ်ယသးခုဒိၣ်မးနီၤ ဟ့ၣ်ဂံၢ်ဟ့ၣ်ဘါယၤနီၤ, ဒီးအဝဲဒၣ်ဆီၣ်ထွဲယထံစ့ၢ်ကီးနီၤ, အဝဲန့ၣ်ဒီး ဘၣ်ဘျီန့ၣ်တၢ်ယအိၣ်ဒီး ယဒၣ်ယဘၣ်လဲၤဖံးလဲၤမၤအိၣ်ယဲနီၤ, လဲၤဖံးလဲၤမၤအိၣ်အဃိသတးန့ၣ် တချုးတဒါယၤဒီးတၢ်မူဘၣ်အိၣ်လၢ အဘၢၣ်စၢၤပျးဝံၤတၢ်ထံၣ်ထံၣ်နီၤ, နတမ့ၢ်ပျးဘၣ်ဆၣ်ဒီး အဝဲဒၣ်ဒီပုၢ်ကွဲးဒူကွၢ်ဒီးအိၣ်ခိးကွၢ်ဒီး အဝဲဒၣ် ကထံၣ်ဘၣ်က့ၤလီၤနီၤ, ကပျးဝဲဒၣ်တသီဝဲဒံးဒၣ်နီၤ, တၢ်လၢယတၢ်မူဒီးအသီယကစၢ်ဒီးတချုးအါယဘၣ်အဃိသတးန့ၣ်, တဟါညါဃီဒီးလံ ဖိဒိၣ်မုၣ်ခံဂၤ ယလိာ်ကွဲဝံၤလံနီၤ, အဝဲဒၣ်န့ၣ် စံးဘျုးက့ၤဒီမုၣ်ဒီဝဲၢ်နီၤ, အဝဲဒၣ်ကွၢ်ယတၢ်မူနီၤ, အဝဲန့ၣ် တၢ်ဘျုးဖးဒိၣ်ဖးထီ မ်နသုကအိၣ်ဆူၣ်အိၣ်ချ့ဘၣ်သုဟံၣ်ဖိဃီဖိကိးဂၤနီၤ, မ်တၢ်ထံၣ်တၢ်တီ ကကွၢ်လီၤဘၣ်နသုကိးမံၤကိးကဲဒီး ဘၣ်ဃးလၢတၢ်စံၣ်တူၤတၢ်ပလၢၢ်ကဟဲဘၣ်နသုသ့ၣ်တဖၣ်နီၤ, မ်နသုကပူၤဖျဲးဘၣ်လၢဝဲလဲၣ် တၢ်ခိၣ်စူၤကနၣ်အဲၣ်ကိးမံၤကိးကဲဒ်န့ၣ်တက့ၢ်နီၤ, ဒီးတၢ်ဆူးတၢ်ဆါ 999 န့ၣ် ပူၤဖျဲးလၢကိးဒ်န့ၣ်တက့ၢ်နီၤ, ဒီးယွၤလၢအမူဝဲတဂၤစ့ၢ်ကီးန့ၣ်နီၤ, ကအံးထွဲကွၢ်ထွဲသုတၢ်ခဲလၢာ်ဖဲနီၤ, ဒီးကဆိၣ်ဂ့ၤဘၣ်နသု ကိးဒံကိးဒီး သုပှၤဖိကိးဒံကိးန့ၣ်စ့ၢ်ကီးန့ၣ်လီၤ. အဃိန့ၣ်မ့ၢ်တၢ်တခါလၢယစံးဘျုးသုလၢယသးဒီဖျၢၣ်ညါစ့ၢ်ကီးန့ၣ်လီၤ. Bye bye.